Hello, hello, hello. ကဲ, တဂီၤဝဲအံၤန့ၣ် သုးခိၣ်မံမံဖိ ဘုၣ်ထီၣ်က့ၤဒီးအသီတဘျီကဒီးလံနီၤ. ဒီးလၢတၢ်ဟဲပုၢ်ထီၣ်က့ၤအသီတဘျီညါအံၤန့ၣ်နီၤ, အဆိကတၢၢ်န့ၣ် ပကလဲၤလၢတၢ်ဂ့ၢ်လၢအဘၣ်ထွဲလၢ ထံမူ လါမ့ၤ ဖးဒါ, ကၠီၤဖးဒါ လၢအတီၢ်ဝဲဒၣ် ကမျၢၢ်သၢဂၤန့ၣ်နီၤ. ဒီးကမျၢၢ်သၢဂၤဝဲန့ၣ် ကၠီၤဖးလဲၣ်န့ၣ်လဲၤဒီးအသကိး လဲၤတၢၣ်ထီၣ်ဝဲလၢ သုးက့လွံၢ်အရူ န့ၣ် ဖဲဒၣ်ကီၢ်ကၠီၣ်တဲၣ်ဝဲန့ၣ်မ့ၢ် ဖဲယိၤကီၢ်ဝဲန့ၣ် လဲၤတၢၣ်ထီၣ်ဝဲဒၣ်. ဒီးအဝဲသ့ၣ်ပှၤစံးဆၢန့ၢ်က့ၤသုဝဲသ့ၣ်ဒ်လဲၣ်န့ၣ်နီၤ, တဘၣ်လၢယိၤကီၢ်ဟီတကပၤဘၣ် တဲဝဲဒၣ်, ဘၣ်လၢကီၢ်ပယီၤဟီတကပၤ, အဃိန့ၣ် ပဟံးန့ၢ်ဂ့ၢ်ဝီတသ့ဘၣ်. မ့ၢ်ဘၣ်က့ၤလၢယိၤကီၢ်ဟီဒီးကတဲလၢယိၤအမူအဒါလီၤဝဲန့ၣ် ဘၣ်လၢကီၢ်ပယီၤဟီတကပၤမ့ၢ်, ခီဖျိလၢဘၣ်လၢကီၢ်ပယီၤဟီတကပၤန့ၣ် ပတဟံးန့ၢ်ဂ့ၢ်ဝီတသ့ဘၣ် တဲဝဲဒၣ်. အဝဲန့ၣ်သုးက့လွံၢ်အတၢ်အိၣ်မူ, သုးက့လွံၢ် KNU အတၢ်အိၣ်မူ, မ့ၢ်ဘၣ်လၢကီၢ်ကၠီၣ်တဲၣ်ဃီတကပၤ လၢယိၤကီၢ်တကပၤဒီး ကတဲလၢဒၣ် တဘၣ်လၢ ပထံလီၢ်ကီၢ်ပူၤတကပၤဘၣ်, ဘၣ်လၢကီၢ်ကၠီၣ်တဲၣ်တကပၤ ပမၤတသ့ဘၣ်. အပပလဲၤဒၣ်အသးဒ်န့ၣ်လီၤ. အဃိန့ၣ်ကမျၢၢ်လၢ အဘၣ်တူၢ်ဘၣ်ခီၣ်ဘၣ်တၢ် အဘၣ်တူၢ်ဝဲဒၣ်ဒ်န့ၣ်လီၤ. သုဝဲသ့ၣ်အတၢ်ဖံးတၢ်မၤန့ၣ်နီၤ. အဃိန့ၣ်သုကနၣ်ကွၢ်ဂၤ ဘၣ်ဖိးမံလိာ်သးဂၤ လၢ ဘၣ်ဘီၣ်အရူသုး ဖဲန့ၣ်ကိးဝဲတၢ်လီၢ်တီၤ ကိးထူၣ်ဖဲးဃာ်, ထူၣ်ဖဲးဃာ်, ထူၣ်ဖဲးဃာ်ဝဲန့ၣ်, ဖဲန့ၣ်အိၣ်ဒီးသုးက့အရူတရူ, အဝဲသ့ၣ်အရူအတ့န့ၣ် အဝဲၤဒၢးန့ၣ်အိၣ်ဒၣ်လၢကီၢ်ကၠီၣ်တဲၣ်ဃီတကပၤလီၤ. ဒီးပှၤအါဂၤသ့ၣ်ညါဝဲဒၣ်ဖဲန့ၣ်အိၣ်ဒီးသုးက့အရူ, သုးက့အဝဲၤဒၢး, ဒီးကမျၢၢ်လၢအတူၢ်ဘၣ်ခီၣ်ဘၣ်တၢ်လၢ ထံမူ မၤဒုးဝဲဒၣ် တီၢ်ဝဲထိဝဲကျၢ်ဝဲ သၢဂၤန့ၣ် အဝဲသ့ၣ်လဲၤတၢၣ်ထီၣ်ဝဲဒၣ်န့ၣ်, ဒ်သိးဒီးတၢ်ကဟံးန့ၢ်ဂ့ၢ်ဝီမ့ၢ်ဂ့ၤ, ဒီးဒ်သိးဒီးအဝဲသ့ၣ်အတၢ်ဘိးဘၣ်ဒိဘၣ်ထံးမ့ၢ်ဂ့ၤန့ၣ်, သုဝဲသ့ၣ်ကမၤစၢၤက့ၤလၢကသံၣ်ဖိကသီဖိအပှ့ၤဧါ, လဲၤတၢၣ်ထီၣ်ဝဲဒၣ်ဒီးလဲၤတဲဝဲဒ်အံၤ ဒီးသုဝဲသ့ၣ်စံးဆၢလၢက့ၤလၢတဘၣ်လၢဒၣ် ကီၢ်ကၠီၣ်တဲၣ်ဃီတကပၤဘၣ် တဲဝဲဒၣ်, ဘၣ်လၢ ပထံလီၢ်ကီၢ်ပူၤဃီတကပၤအဃိန့ၣ် ပဟံးန့ၢ်ဂ့ၢ်ဝီတသ့ဘၣ်. ဒီးမ့မ့ၢ်ဒ်န့ၣ်ဒီး သုးက့အရူဖဲ ကီၢ်ကၠီၣ်တဲၣ်တဖျၢၣ် လဲၤဆီလီၤဝဲမၤမလီၤ လၢာ်ဘူၣ်လၢာ်စ့ၤလၢာ်ဒီး ဘၣ်ငါတၢ်လီၢ်တၢ်ကျဲ, ဘၣ်ငါဟံၣ်ငါဃီ ဘၣ်ငါတဟီ, လၢာ်ဘူၣ်လၢာ်စ့ၤလၢာ်. အဃိန့ၣ် လၢတၢ်ဂ့ၢ်န့ၣ်အဖီခိၣ်လၢ သဝီဖိသၢဂၤအတၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ် ဒုးသ့ၣ်ညါက့ၤသုဒ်န့ၣ်လီၤနီၤ. ဒီးပကလဲၤကဒီးဆူညါအသီတခါကဒီးနီၤ. အသီတခါဝဲန့ၣ်နီၤ, မ့ၢ်ဝဲဒၣ်ကၠီၤဖါဒဲး, မ့ၢ်ဝဲဒၣ်ကၠီၤဖါဒဲး အတၢ်ကတိၤလၢညါခါ, ယကဒုးကနၣ်သု လၢညါခါ အဝဲအိၣ်လၢ KTLA ပူၤန့ၣ်, ယကဒုးကနၣ်သု. ကနၣ်ကွၢ်ထံထံဆးဆးနီၤ, အဝဲအိၣ်လၢ KTLA ဂၤန့ၣ် အတၢ်စံးတၢ်ကတိၤဒ်လဲၣ်ဒ်လဲၣ်, ဒီးအဝဲအဂ့ၢ်အကျိၤန့ၣ်အိၣ်ဒံးတခါဒံး ယကပာ်ဖျါဒီးသုခဲလၢာ်နီၤ. OK, OK, ကဲ, ဆိကမိၣ်က့ၤဃဲးဃဲးဃဲးဘၣ်, KTLA ဒိၣ် အိၣ်ဒံးတပူၤဒံးန့ၣ်, တၢ်တဆဲးဒံးဘၣ်, တၢ်ဆဲးတဂ့ၤ, တၢ်ဆဲးဒံးဘၣ်, အခဲဒံးမးနသးဆဲးဒီး, ပတၢ်မၤဒီးပကဘၣ်မၤလီၤ, မၤ တၢ်ဆဲးဒံးဘၣ်, လိၣ်ကဒါလၢ ထံဖိကီၢ်ဖိကမျၢၢ်, သုဆိကမိၣ်တၢ်ဆိၣ်ဂ့ၤန့ၣ် ကဟဲတရံးဝဲသးလၢဃဲးဃဲး, လၢပှၤဆါအဂီၢ်မ့ၢ်ဂ့ၤ, လၢပှၤက့ၤပှၤကွဲအဂီၢ်မ့ၢ်ဂ့ၤ, ကဟဲတရံးက့ၤသးလၢဃဲးဃဲးဃဲး တၢ်ဆိကမိၣ်န့ၣ်, လိၣ်ဘၣ်. နမ့ၢ်ဆိကမိၣ်လၢဘၣ်ဘၣ်ဒီးပသူၣ်ပသးန့ၣ်ဖုလီၤ. ဆိကမိၣ်ကဲ, မ့ၢ်ဆိကမိၣ်ဖုးဒီးလၢအဖုဂၤန့ၣ်ဒီး ဘၣ်သးန့ၣ်ဖှဲးဒီးဃုသူၣ်ကပကပိာ်, ဆိကမိၣ်ကဲဃဲဃဲန့ၣ် အဒၣ်အဘၣ်လီၤမး, လိၣ်ဘၣ်, ယသးဆံးဘၣ်ယဲ, သးဆံးဘၣ်နီတစံးဘၣ်. တဘျီအံၤ ပခိၣ်ပလၢလုၢ်ပစုလၢကိၣ်ဃီ တနံၣ်လၢၤဘၣ်မး, မၤကွၢ်, ကျဲစၢၤ လီၤဘၣ်, ဆိကမိၣ်လၢကျဲတဘိဘိ, ဒီးကဘၣ်ကွဲးဆၢလီၤ. ဆူမဲာ်ညါတသီဒူခံသီဒူန့ၣ် ဆိကမိၣ်, ယကျါလၢမ့ၢ်က့ၤ ယကျါလၢက့ၤမ့ၢ်တၢ်ဒီးပကဲလီၤ. ပကိာ်ပယီၤပူၤန့ၣ်က့ၤ ထံဖိကီၢ်ဖိသ့ၣ်ညါလၢာ်လံ, အသ့ၣ်တဖၣ်တမံၤ, တမ့ၢ်ခးပယီၤနကီၢ်ဘၣ်မး, ခးအိၣ်မံၤဒၣ်လီၤ. အန့ၣ်လီၤ, လဲၤပျးနၤန့ၣ်လီၤ, တၢ်ဘျုးကၠီ န့ၣ်ဆိက့ၤ လၢအဝဲဆှၢတၢ်ကလုၢ်ခါန့ၣ် လၢဘိၣ်စးလိ ဟဲက့ၤလီၤခါန့ၣ်နီၤ, တသီခံသီန့ၣ် အဝဲကလးလၢမဲာ်သးဒီးဘိၣ်စးလိလီၤ တဲဝဲဒၣ်, အဝဲကလဲၤထံၣ်အသးဒီးဘိၣ်စးလိလီၤ, မ့ၢ်ကလဲၤထံၣ်လိာ်သးလၢကမၤဟးဂီၤဝဲဒၣ် သ့ၣ်ဒ့တၢဟီ, တမ့ၢ်လၢအကလဲၤထံၣ်သးဒီးဘိၣ်စးလိဒီး ကမၤဟးဂီၤ သုးက့လွံၢ်ဘၣ်, လၢအလဲၤထံၣ်သးဒီးဘိၣ်စးလိဒီး ကမၤဟးဂီၤဝဲဒၣ် သုးဒ့တၢနီၤ, တၢ်လၢလၢၢ်န့ၣ်အိၣ်လၢတၢ်ညၣ်ကျါန့ၣ်နီၤ, ဘၣ်ပျံၤအဒိၣ်ကတၢၢ်လီၤ. အဝဲန့ၣ်နဘၣ်သ့ၣ်ညါလၢလၢၢ်လၢအိၣ်လၢတၢ်ညၣ်အကျါ, လၢၢ်လၢအိၣ်လၢတၢ်ညၣ်အကျါအဝဲန့ၣ်, ကဲပကနၣ်ဒီးဆူညါတခါဒီး ပှၤလၢခံဒ့လံဒီး မ့ၢ်ထံၣ်လၢပှၤဂီၤဘီဒီး တၢ်တဆဲးဒံးဘၣ်န့ၣ်ဒီးဘၣ်, အဝဲခံဒ့လံတဘူၣ်မနုၤက့ အိၣ်ပလဲၣ်ဒီးဘၣ်, အိၣ်ယုၢ်ထးခီဂၤ မ့ၢ်အိၣ်ဆူသုးက့ယဲၢ်မ့ၢ်ပလဲၣ်သ့ၣ်ညါဘၣ်, ခံဒ့လံယကနၣ်ဘီဒီး ဒီဒူၣ်တလၢသးတဆဲးဒံးကီးဘၣ်ယဲၢ်, ကိၢ်သူလ့ၤသုးမုၢ်ဒိၣ်န့ၣ်တသံဘၣ်န့ၣ်, သံတလၢာ်ဘၣ်. အဝဲလၢ တမဲာ်ညါလၢသုးရ့ၣ်ဆံးဆံးဟီၣ်ကဝီၤန့ၣ် တၢ်ခးန့ၣ် သုးခိၣ်ဒၣ်ဒၣ်သ့ၣ် မ့ၢ်တဲ သုးမုၢ်ဒိၣ် KNU ခးဘၣ်, ခးဒီး PDF ဖိဒိၣ်လီၤ, PDF ဖိဒီးသဝီဖိခးလီၤ, အဒ်လဲၣ်မဲာ်စုနီတစဲးဘၣ်, သုးက့လွံၢ်အပှဲၤန့ၣ် ဟဲလူၤခးလၢပှဲၤခီ, ပနီတမံၤဘၣ်, အကိးဘၣ်, ယဆဲးကျၢသးနံၤလၢတမဲာ်ညါန့ၣ်, သရၣ်စကူတဂၤလၢဆဲးကျၢနံၤန့ၣ်ဘၣ်, ဆဲးကျၢလၢယတခွါသဝီ ပညီသဝီဖိဆူ တမဲာ်ညါဆူအဲၣ်ဒိးဆူန့ၣ် ဆၢထဲပခးလီၤ, အဲၣ်ဒိးထဲပခးဆၢ ပခးတပျီလီၤ, အသးဃိဒီးသဝီဖိလၢဒိၣ်န့ၣ်, ပယီၤသုးလၢတမဲာ်ညါတက့ၢ်လၢခးဘၣ်အံၤ, ပယီၤသဝီဖိသးဃိဒီး အဲၣ်ဒိးထဲပခးပျီခဲကဲ, အဲၣ်လိၣ်ဘၣ်, မ့ၢ်ကညီပဂီၢ် Okay, okay, ကဲ, ဆိကမိၣ်က့ၤဃဲဃဲဃဲဘၣ်, KTLA ဒိၣ် အိၣ်ဒံးတပူၤဒံးန့ၣ်, တၢ်တဆဲးဒံးဘၣ်, တၢ်ဆဲးဒံးဘၣ်, ပတမၤပဘၣ်မၤလီၤ, တၢ်ဆဲးဒံးဘၣ်, လိၣ်ကဒါလၢ ထံဖိကီၢ်ဖိကမျၢၢ် ယဆိကမိၣ်တၢ်ဆိၣ်ဂ့ၤန့ၣ် ကဟဲတရံးဝဲသးလၢဃဲဃဲ, လၢပှၤဆါဂီၢ်မ့ၢ်ဂ့ၤ လၢပှၤက့ၤပှၤကွဲဂီၢ်မ့ၢ်ဂ့ၤ, ကဟဲတရံးသးလၢဃဲဃဲဃဲ တၢ်ဆိကမိၣ်န့ၣ် လိၣ်ဘၣ်. ပှၤလၢခံဒ့လံဒီး မ့ၢ်ထံၣ်လၢပှၤဂီၤဘီဒီး တၢ်တဆဲးဒံးဘၣ်န့ၣ်ဒီးဘၣ်, အဝဲခံဒ့လံတဘူၣ်မနုၤက့ အိၣ်ပလဲၣ်ဒီးဘၣ်, အိၣ်ယုၢ်ထးခီဂၤ မ့ၢ်အိၣ်ဆူသုးက့ယဲၢ်မ့ၢ်ပလဲၣ်သ့ၣ်ညါဘၣ်, ခံဒ့လံယကနၣ်ဘီဒီး ဒီဒူၣ်တလၢသး phone line န့ၣ် ကဒီးဘၣ်ယၤ, ယသးစၢ်ဘၣ်, ယနာ်က့ကွၢ်ဒီး အဘၣ်အိၣ်ဂၤ ဒဲလီၤသကွၢ် ဒ်လၢပဒီး ပထံၣ်လၢကဒါ ကၠီလိာ်ကဒါဒီး ခီကဒါပညါလိာ်ကမး, ပကတဲလီၤကဒါ ပတဲမၤဂ့ၤကျိၤ, ဒီးဖိဒိၣ်ခွါသ့ၣ် ထံၣ်လၢကဒါဒီးဖိဒိၣ်ခွါသ့ၣ် ပညါလိာ်သ့ၣ်, ပဆီကဒါပတဲမၤဂ့ၤကျိၤ တဝီ, ဒီးဘၣ်ဃိဖီလာ်က့ၤဘျံးကၠိဒီးမဲာ်ညါကဒီး ဝဲဒ်လၢ မ့ၢ်ကဒီးပတဲမၤဂၤ ဘၣ်ဆဲးကျၢကဒါ ဘိၣ်ခွံဒံးဒီး ပကဘၣ်ညၣ်ဒီး ပကဘၣ်ညၣ်လီၤဒီး တၢ်အံၤပခးပယီၤတချီဒံးဘၣ်, ပဘၣ်မၤကၠိဒီး ပသုးက့လွံၢ်ကဒဲဒဲလီၤ, ပဘၣ်မၤဒ်လၢအစ့မးဒီး ကဒွံ အဝဲသ့ၣ်တလီၤဆီဘၣ် အဝဲသ့ၣ်နခးပယီၤဘၣ်, ဒဲဒဲလၢခးပယီၤန့ၣ် ခးအိၣ်မံၤသးလီၤ, သ့ၣ်ညါဝဲဂ့ၤသီၣ်ဘၣ် အဝဲန့ၣ်တချုးလၢ ကၠီဖးဒဲးနီၤ, ကၠီဖးဒဲးတသံဒံးဘၣ်န့ၣ် အဝဲပာ်တ့ၢ်လီၤတဲာ်ဝဲတၢ်ကတိၤ ဒီးတုၤလၢအသံဝံၤက့ၤအလီၢ်ခံဂၤန့ၣ် အဝဲပာ်တီၢ်လီၤက့ၤဝဲအတၢ်ကတိၤဒ်လဲၣ်န့ၣ်နီၤ. ဆၢပၠးန့ၢ်သးမံအဖိမး, ကီၢ်လၢဖိန့ၣ် ယတဘျံးဘၣ်လၢလၢန့ၣ် မ့ၢ်ကွၢ်လၢယမဲာ်သးဖးအံၤမး, ဘိၣ်တီၢ်ဖးအံၤ အဝဲပှၤကညီတီၢ်ဖးအံၤမး, ဆၢပၠးန့ၢ်သးမံအဖိမးတဘျီ, အီဒုးကီး, ယပှ့ၤဒီးပှၤဆါညါမး ကီၤလၤဖိန့ၣ်ကဲဒီး တမ့ၢ်လၢအကပျံၤနၤကီးဘၣ်, ဖးဒဲးအီၤန့ၣ်, နတပျံၤကီၤလၤဖိဘၣ်ဒီး ကီၤလၤဖိတမ့ၢ်လၢအကပျံၤနၤဘၣ်. အဃိန့ၣ် မ့မ့ၢ်ခီအဂၤဒုးတပျံၤနၤဘၣ်. ကီၤလၤဖိန့ၣ်တပျံၤဘၣ်ဒီး ကီၤလၤဖိတပျံၤနၤကီးဘၣ်. အဝဲန့ၣ်ဖဲဝဲဒၣ်သံဝံၤ, အဝဲဒၣ်သံလၢသဒ့ လၢ KTLA ဝံၤအလီၢ်ခံ, အဝဲဒၣ် ကတိၤလီၤက့ၤတၢ်ဒံး အဝဲအသးဖဲဒၣ်အသးသမူတချုးဟးထီၣ်ဒံးဘၣ်ခါန့ၣ်, အဝဲပာ်လီၤတဲာ်ဝဲအကလုၢ်လၢ မ့ၢ်တဲဘၣ်ကီၤလၤဖိန့ၣ် သးတပျံၤအီၤနီတကံဘၣ်, ဒီးကီၤလၤဖိန့ၣ်ကဲဒီးတမ့ၢ်လၢအကပျံၤအီၤကီးဘၣ်. အဃိန့ၣ် ကီၤလၤဖိန့ၣ်တမ့ၢ်လၢအကပျံၤစီၤဖးဒဲးကီးဘၣ်နီၤ. အဃိန့ၣ် ယဒုးကနၣ်သု ဘၣ်ဃးလၢစီၤဖးဒဲးဝဲဒၣ်အိၣ်မူဒံးလၢတဒ့ လၢ KTLA အခါဒီး အဝဲကတိၤလီၤတဲာ်တၢ်, ကတိၤလီၤတဲာ်တၢ် ကတိၤလၢဒၣ်အိၣ်ဒံးလၢ KTLA ဒၣ် KTLA ဒံးနီၤ. ဝဲဝဲဒၣ်သံဝံၤအလီၢ်ခံဒီး အဝဲကိးစ့ၢ်ခိၣ်လီၤက့ၤဝဲဒၣ် ပကတဲသုးခိၣ်အဲၣ်ကွံနီၤ ကီၤလၤဖိ အဃိန့ၣ် တၢ်တပျံၤဘၣ်, ကီၤလၤဖိန့ၣ်တမ့ၢ်လၢအကပျံၤအီၤကီးဘၣ်နီၤ. အဃိန့ၣ်ဒီး ပကလဲၤကဒါကဒီးဆူညါအသီတခါကဒီးနီၤ, လၢအပူၤကွံာ်န့ၣ် သုကနီၣ်ဘၣ်လီၤ. ကၠီပှဲၤ, ကၠီပှဲၤန့ၣ် ကဲဝဲဒၣ် သုးခိၣ်ရွှံကၠံ အဖိခွါ, သုးခိၣ်ရွှံကၠံန့ၣ်အိၣ်လၢပၢ်လးအူ အဖိခွါန့ၣ် သုကနီၣ်ဘၣ်လီၤ, ပှၤလၢအနီၣ်ဘၣ်ဒုးနကနီၣ်ဘၣ်ဝဲ ကၠီပှဲၤ, ဘၣ်တၢ်မၤသံအီၤန့ၣ် တၢ်အဃုစိာ်ဆွဲအီၤလၢဒၣ် ပကတဲလၢဘံၣ်ဝ့ဧါ လါမ့ၤဧါ မတၤလဲၣ်မတၤလဲၣ်မး ဘၣ်ဆၣ်တမ့ၢ်ဘၣ်. တၢ်မၤသံဝဲကၠီပှဲၤန့ၣ် ကၠီဖးဒဲးဝဲလီၤအံၤ. သုမ့ၢ်တနာ်ဘၣ်ဒီး သုဖီၣ်တီၢ်စုၣ်တီၢ်စုၣ်လၢ ထံကျါန့ၣ် လၢထံကျိပူၤန့ၣ် ကဘၣ်ဖျါဒီး တၢ်မၤသံဝဲဒၣ်ကၠီပှဲၤန့ၣ် ကၠီဖးဒဲးလီၤ. ခိၣ်နၢ်မးတသ့ၣ်ညါထွဲဘၣ်. သ့ၣ်ညါထွဲတၢ်ခံဂၤသၢဂၤလီၤ. အဝဲသ့ၣ်လဲၤမၤခူသူၣ်သံဝဲကၠီပှဲၤန့ၣ်နီၤ, အဝဲသ့ၣ်သ့ၣ်ညါတၢ်ခံဂၤသၢဂၤလီၤ. အခိၣ်အနၢ်တသ့ၣ်ညါနီတဂၤဘၣ်. အဃိန့ၣ် သုမ့ၢ်တနာ်ဘၣ်န့ၣ် ကၠီဖးဒဲး သုတီၢ်စုၣ်တီၢ်စုၣ်လၢထံကျိပူၤန့ၣ် ကဘၣ်ဖျါလီၤ. အဃိန့ၣ် ကၠီပှဲၤသံပှၤဃုစိာ်ဆွဲဆၢတၢ် ပကတဲလၢဘံၣ်ဝ့မၤသံဧါ, ပကတဲလၢ မတၤမၤသံလဲၣ် သုးက့လွံၢ်မၤသံဧါ, ကၠီဒါမၤသံ ကၠီဒါမၤသံဧါ, ကၠီဒါဒါမၤသံမတၤသံ, ပှၤတမၤသံနီတဂၤဘၣ်, သုးက့လွံၢ်တမၤသံဘၣ်. တၢ်မၤသံအီၤန့ၣ် အိၣ်ဒၣ်ကၠီဖးဒဲးဝဲလီၤအံၤ. တၢ်မၤသံန့ၣ်ကၠီဖးဒဲးလီၤ, ယတတဲကြီတၢ်ဘၣ်. တၢ်လၢ တၢ်ဝဲန့ၣ်ယဃုသ့ၣ်ညါ တၢ်လၢတၢ်ကဲထီၣ်အသးန့ၣ် နအိၣ်မံသူၣ်မံသးတသ့ဘၣ်. တၢ်လၢ တၢ်အုၣ်သ့န့ၣ်အိၣ်ဒၣ်တၢ်ဖံးတၢ်ညၣ်လီၤ. ဘၣ်ဃးလၢတၢ်မိၣ်တၢ်ရၣ်တၢ် ဒ်န့ၣ်တကလုာ်အုၣ်ဝဲတသ့ဘၣ်. အနံၣ်လၢ 20 န့ၣ်ဂ့ၤန့ၣ် ဟဲမူတက့ၢ်သ့, ဟဲမူတက့ၢ်သ့. တၢ်လၢတၢ်မိၣ်တၢ်ရၣ်တၢ်ဂ့ၢ်တၢ်ကျိၤန့ၣ် အုၣ်တသ့ဘၣ်. တၢ်လၢတၢ်အုၣ်သ့န့ၣ်အိၣ်ဒၣ်တၢ်ဖံးတၢ်ညၣ်လီၤ. ဒ့ၣ်ဖိညၣ်ဖိလၢတၢ်အုၣ်သ့န့ၣ်, အဃိန့ၣ် ယဃုသ့ၣ်ညါဂ့ၤဂ့ၤအီၤလၢခံကဘှ့ကဘှ့န့ၣ်နီၤ, တၢ်လၢပှၤမၤသံဝဲဒၣ်ကၠီပှဲၤန့ၣ်အိၣ်ဒၣ်ကၠီဖးဒဲးဝဲလီၤအံၤ. ဘၣ်ဆၣ်န့ၣ်က့န့ၣ် အဝဲမၤသံအဖီခိၣ်န့ၣ်နီၤ, အသုးဒ့တၢအခိၣ်အနၢ်တသ့ၣ်ညါထွဲဘၣ်. လဲၤကိးလဲၤဝဲဒၣ်, ထံၣ်ဝဲလၢကျဲဒီးကိးလဲၤဝဲဒၣ်ဒီး ကၠီပှဲၤန့ၣ် တတုၤလၢသုးရ့ၣ် တတုၤလၢသုးခိၣ်သုးနၢ်အိၣ်နီတဂၤဘၣ်. ထံၣ်ဝဲလၢကျဲဒီးကိးလဲၤဝဲဒီးခးသံဝဲလၢကျဲလီၤ. အဃိန့ၣ် သုမ့ၢ်တနာ်န့ၣ် ကၠီဖးဒဲး သုတီၢ်စုတီၢ်စုထံကျိန့ၣ် ကဘၣ်ဖျါဒီးတၢ်ဂ့ၢ်ဝဲန့ၣ် အဃိန့ၣ် အဝဲ ကိးစ့ၢ်ခိၣ်လၢကီၢ်လၤဖိ တၢ်တပျံၤကီၢ်လၤဖိဘၣ်. ကီၢ်လၤဖိဝဲတပျံၤအီၤစ့ၢ်ကီးဘၣ်. အဝဲန့ၣ်ပှၤကညီလၢ ပကတဲလဲၣ် ဒ်ကၠီဖးဒဲးအိၣ်လၢသုးဒ့တၢန့ၣ် လိၣ်ဘၣ်တၢ် လိၣ်ဘၣ်မနုၤလဲၣ် လိၣ်ဘၣ်ကျိၣ်လိၣ်ဘၣ်စ့, ယနီၢ်ကစၢ်ဒၣ်ယဲန့ၣ် ယဘၣ်ဃုန့ၣ် လၢသုဝဲသ့ၣ်သုးဒ့တၢအဂီၢ်မ့ၢ်ဂ့ၤ အဝဲန့ၣ်နဘၣ်သ့ၣ်ညါလၢကၠီဖးဒဲးန့ၣ် ပယီၤဖိတဲလၢ စးပံခွဲးမီၣ် တဲဝဲဒၣ်, ထွံၣ်လၢတသ့ၣ်ညါက့ၤအကစၢ်ဘၣ်မး. ထီၣ်တၢ်ဆါဟံၣ် လၢၢ်ဘူၣ်လၢၢ်စ့, အဝဲဘၣ်မံၤပူၤန့ၣ် ဘၣ်ဒီးသုးက့လွံၢ်မံၤပူၤဒီးဘၣ်ဒီး လါမ့ၤဖိဧါ, လါမ့ၤဖီဧါ, လါမ့ၤဖိ အမံၤပူၤလီၤ. ပှၤနဲၣ်လၢတၢ်ခီန့ၣ် ကၠီၤဒါဒါ, အဃိန့ၣ် အဝဲဘၣ်မံၤပူၤန့ၣ် ဘၣ်ဒီးသုးက့လွံၢ် လါမ့ၤဖိအမံၤပူၤလီၤ. အဃိန့ၣ် အဝဲတချုးလၢသံဒံးဘၣ်ဒီး အဝဲပာ်တ့ၢ်လီၤတဲာ်ဝဲအကလုာ်တနီၤ, ဒီးသံဝံၤအလီၢ်ခံန့ၣ် အဝဲဒၣ်ပာ်တ့ၢ်လီၤတဲာ်ဝဲအကလုာ်တနီၤနီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ပှၤကညီလၢ ထွံၣ်တဒုလၢတသ့ၣ်ညါက့ၤအကစၢ်ဘၣ်, ဒီးမိၢ်က့ၤအကစၢ်န့ၣ်ဝဲန့ၣ်လီၤ. လၢညါယဘုၣ်ထွံၣ်တဒု, ယလဲၤမၤဒီးယဟးက့ၤမိၢ်ယၤ, ယလဲၤဖဲလဲၣ်ယဟးက့ၤမိၢ်ယၤ, ယဟ့ၣ်အီၤအဆါကိးနၤဒဲးလီၤ, ယထၢၣ်တီဘှံးခးသံဝံၤလီၤ. အဃိန့ၣ် ပှၤဒ်ကၠီဖးဒဲးန့ၣ် ယမၤဒ်သိးယထွံၣ်တဒုလၢယဘုၣ်န့ၣ်လီၤ, တသ့ၣ်ညါက့ၤအကစၢ်ဘၣ်ဒီးမိၢ်က့ၤအကစၢ်န့ၣ် အဝဲဒၣ်န့ၣ်ဘၣ်ခးသံဝံၤလီၤ. အဃိန့ၣ် ပှၤကညီဒ်န့ၣ် စးပံခွဲးမီၣ်တဲဝဲဒၣ်, အီၣ်ဝံၤဒီး သးပ့ၤနီၣ်ဝဲတၢ်လီၤ. အဃိန့ၣ် သုမ့ၢ်က့ၤ ပှၤလၢအမၤတံၤမၤသကိးဒီး KTLA မ့ၢ်တမုာ်န့ၣ် က့ၤအီၤယိယိတၢ်တၢ်, တဘၣ်မိၢ်ကၠိလၢတၢ်ဒ်န့ၣ်တဂ့ၤ, တဘၣ်ထံၣ်ကမူၤထံၣ်ကမၣ်လၢတၢ်တဂ့ၤ. မ့ၢ်ထံၣ်ကမူၤထံၣ်ကမၣ်သးလၢ မ့ၢ်လဲၤဒီးအဂ့ၢ်အဝီ မ့ၢ်လဲၤဘၣ်လီၤဘၣ်စးန့ၣ် ပတူၢ်လိာ်သ့နီၤ. ဒီးအတၢ်တဲအဖီခိၣ်န့ၣ် သုမၤတံၤမၤသကိးဒီး KTLA မ့ၢ်တမုာ်န့ၣ် က့ၤအ့အ့ရှ့ရှ့, ပာ်လီၤတဲာ်ကျိဒီးက့ၤအိၣ်ဆ့အ့ရှ့ရှ့, သုမၤမ့ၢ်တမုာ်န့ၣ် သုပာ်လီၤသုကျိ သုက့ၤအိၣ်လၢသုဃီသ့လီၤ. သုဟဲဃီဒီးပှၤတမၢသုနီတဂၤဘၣ်, သုက့ၤအီၤဒီးပှၤတတြီသုနီတဂၤဘၣ်. ပကတဲလၢတၢ်ခွဲးတၢ်ယာ်လၢသုဂီၢ်လီၤ. သုက့ၤလၢသုးက့လွံၢ်အီၤဒီး သုမ့ၢ်အဲၣ်ဒိးက့ၤမၤတံၤမၤသကိးသုးက့လွံၢ် ပာ်လီၤတဲာ်သုကျိဒီးက့ၤ, တၢ်စုကဝဲၤလၢ KTLA ကၠိခဲဒံးတမ့ၢ်ဘၣ်သုးက့လွံၢ်ပှ့ၤန့ၣ်ဘၣ်, မ့ၢ်ဒီးကမျၢၢ်အပှ့ၤန့ၣ်လီၤ. လၢ KTLA သုမၤမ့ၢ်တမုာ်ဘၣ်န့ၣ် သုပာ်တလီၤတဲာ်သုတၢ်စုကဝဲၤဒီးသုက့ၤအိၣ်လၢသုဟံၣ်သုဃီသ့, သုအံးထွဲကွၢ်ထွဲက့ၤသုဖိသုမါ, သုက့ၤလုၢ်ကွၢ်ထွဲက့ၤသုဖိသုမါသ့, တၢ်တတြီသုဘၣ်. သုမ့ၢ်ပာ်တ့ၢ်လီၤတဲာ်တၢ်စုကဝဲၤ တၢ်စုကဝဲၤတအိၣ်တကလီဘၣ်. ပှၤလၢအသးအိၣ်မၤဝဲဒၣ် KTLA အိၣ်တပူၤ, မ့ၢ်လၢတၢ်စုကဝဲၤတလၢတလီဘၣ်အဖီခိၣ်လီၤ. သုမၤမ့ၢ်တမုာ်ဘၣ်န့ၣ် သုပာ်လီၤတဲာ်သုတၢ်စုကဝဲၤသုက့ၤ, သုမၤမ့ၢ်တမုာ်ဘၣ်န့ၣ် သုပာ်လီၤတဲာ်သုတၢ်စုကဝဲၤက့ၤဆူသုးက့လွံၢ်သ့လီၤ. ပှၤလၢအသူၣ်အိၣ်သးအိၣ် ကမၤ KTLA အိၣ်တပူၤယါ, ဘၣ်ဆၣ်ခီဖျိတၢ်စုကဝဲၤ အဂံၢ်အဘါစၢ်အဖီခိၣ်ဃီဒီး ပှၤအိၣ်ကယီဂၤဒ်န့ၣ်လီၤ. ကၠီဖးဒဲးဒီးဘိၣ်စၢ်လိဝဲန့ၣ် မၤဆူတကွံာ် သုးဒ့တၢအကျိတဘျုးခိၣ်ညါ, ဖဲသုးက့လွံၢ်ထီၣ်ခးဝဲဒ်လၢပတၢ်မၤပျိန့ၣ် အဃိန့ၣ် အဝဲသ့ၣ်မၤနၢ်ပၢၢ်ထီၣ်တၢ်လၢအခါန့ၣ်လံ, ဒီးသုးက့လွံၢ်န့ၣ်နီၤ. အဃိန့ၣ် မၤနၢ်ပၢၢ်ထီၣ်တၢ်လၢအခါန့ၣ် ဒီးသုးက့လွံၢ်န့ၣ်, အဃိနသုမၤမ့ၢ်တမုာ်ဘၣ်န့ၣ် က့ၤဟီ, နကဲတဘၣ်မီလၢက့ၤတၢ်ဒ်န့ၣ်တကလုာ်တဂ့ၤ. မီလၢတၢ်ဒ်န့ၣ်တကလုာ် မ့ၢ်တၢ်လၢအလီၤသးဆးကတၢၢ်လီၤ. က့ၤအ့ၣ်အ့ၣ်ဆံးဆံး က့ၤဘှံးဘှံးဘှီၣ်ဘှီၣ်ဒီးဝံၤလီၤ. မၤမ့ၢ်တမုာ်န့ၣ် ပာ်လီၤတဲာ်တၢ်စုကဝဲၤ က့ၤအိၣ်လၢသုသံဃီသ့, က့ၤဆူသုးက့လွံၢ်အကျါသ့လီၤ. သုးက့လွံၢ်လၢမ့ၢ်ဒၣ်ကညီလီၤ. KTLA မ့ၢ်ဒၣ်ကညီလီၤ. နကဲတဘၣ်မီၤကၠိလီၤတၢ်ယါန့ၣ်, မ့ၢ်မီၤကၠိလီၤယါန့ၣ် ကဲလၢတၢ်ထီဒုၣ်ထီဒါလီၤသး, တၢ်မိဆံမိဆ့လီၤသးမး ကဲလၢတၢ် ကဲလီၤသးလၢဒုၣ်ဒါအဖီခိၣ်, လၢညါအီၣ်မ့ၤပၢၤဖျၢၣ်ဃီလီၤဒီး, လၢခံကဲတက့ၢ်ဒုၣ်ဒါဒုးမၤဒ်န့ၣ်တဂ့ၤ. မၤမ့ၢ်တမုာ်န့ၣ် ပာ်လီၤတဲာ်တၢ်စုကဝဲၤဒီးက့ၤလၢသုးက့လွံၢ်သ့, မ်က့ၤအိၣ်လၢအံၤလီၢ်ခီသ့သ့ခဲလၢာ်လီၤ. သုဟဲခါဒီးပှၤတတဲ ပှၤတမုာ်သုဘၣ်, သုက့ၤခါဒီးပှၤတတြီသုဘၣ်. ဒ်ဒီး မံဆူၣ်ဒဲးန့ၣ်, အဝဲမၤတမုာ်ဝဲဒီးပာ်တ့ၢ်တၢ်စုကဝဲၤက့ၤအိၣ်လၢဟံၣ်လီၤ. နကဲန့ၣ် မံဆူၣ်န့ၣ် ပှၤသူအီၤလၢ လါဘျး လၢဟးပျးန့ၣ် KTLA တၢ်လီၢ်တၢ်ကျဲဖဲလဲၣ်ဖဲလဲၣ်ဖဲလဲၣ်, နကဲ ယဆိကမိၣ်ယကသ့ၣ်ညါထဲဒၣ် တၢ်လီၢ်အလီၢ်လံၤကရၢလီၤ. တၢ်လီၢ်လၢအသီကရၢန့ၣ်ဘၣ်တဘၣ်လၢ ဟးပျးဝဲတန့ၢ်ခဲလၢာ်ဘၣ်. ဒ်ဒီး ကၠီမံဆူၣ်ဒဲးန့ၣ် မၤတမုာ်ဘၣ်က့ၤအိၣ်လၢအံၤလီၤ. တက့ၤဒီးတၢ်တၢ်စုကဝဲၤ ဆူသုးက့လွံၢ်ကျါဘၣ်. အဃိန့ၣ်ဒီး အဝဲတပာ်ဖျါတၢ်ကရၢသးကီကရီဘၣ် လၢ social media ပူၤန့ၣ်နီၤ လၢတဲအၢတဲသီခိၣ်နၢ် ကထီၣ်အၢထီၣ်သီခိၣ်နၢ်တအိၣ်ဘၣ်. အဝဲအသးတအိၣ်ဘၣ်ဒီး အသးတအိၣ်ဘၣ်ဒီး အဝဲအသးအိၣ်လၢသုးက့လွံၢ်ဒီး မၤဝဲဘှံးဘှီၣ်ဘှီၣ်လီၤ. ဘၣ်ဆၣ်ခဲကနံၣ်မး တၢ်ပာ်ဖျါထီၣ်ဝဲဒၣ်, တၢ်ထုးဖျါထီၣ်ဝဲဒၣ် တၢ်ထုးဖျါထီၣ်ဝဲဒၣ်န့ၣ် သုသ့ၣ်ညါလီၤ. သုသ့ၣ်ညါယပှၤကညီလၢ မတၤအတၢ်မၤလဲၣ်, မတၤအတၢ်မၤန့ၣ် သုဒွးဘၣ်လီၤ. အဃိန့ၣ်ဒီး တဂီၤဝဲအံၤန့ၣ် ယဟ့ၣ်ဒုးကနၣ်သုစီၤဖါဒဲးနီၤ တချုးလၢအသံဒံးဘၣ်ဒီး တဲလီၤတဲာ်တၢ် ဒီးသံဝံၤအလီၢ်ခံန့ၣ် အဝဲကိးစဲးခိးဝဲဒၣ် သုးခွဲးအကွံ ကီၤလၤဖိ အဃိန့ၣ် ကၠီၤပှဲၤလၢဘၣ်တၢ်မၤသံအီၤန့ၣ် သုသံကွၢ်စီၤဖါဒဲးန့ၣ်, သံကွၢ်စီၤဖါဒဲးန့ၣ်, သံကွၢ်မ့တမ့ၢ်သုတီၢ်စုတီၢ်စုထံကျိန့ၣ် အါဘီဘၣ်ဘၣ်ဘီလီၤ. ကၠီၤပှဲၤန့ၣ် စီၤဖါဒဲးမၤသံလီၤနီၤ. အဲၣ်ဒိးတဲသုဒ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. ဆိၣ်ဂ့ၤဆိၣ်ဝါပှၤဒိကနၣ်တၢ်ဖိနီၤ. သုတဘၣ်သးပ့ၤနီၣ်, သုတဘၣ်သးပ့ၤနီၣ်, သု follow လီၤမ့ၢ်ဂ့ၤ, subscribe လီၤမ့ၢ်ဂ့ၤနီၤ, ဒီးကိး like ကိး share အီၤသ့နၤ, ဒ်သိးဒီး ပှၤကနၢ်ဟူအါထီၣ်ဝဲဒၣ်တၢ်ကစီၣ်အဖီခိၣ်နီၤ. ကဲတၢ်ဘျုးဒိၣ်မးလီၤ. ဆိၣ်ဂ့ၤဆိၣ်ဝါပှၤဒိကနၣ်တၢ်ဖိဒီး ဆိၣ်ဂ့ၤဆိၣ်ဝါစ့ၢ်ကီး ပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.